ဟါလၢအဂ့ၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. ဒီးတနံၤညါအံၤန့ၣ်နီၤ ပကတဲဘၣ်ဃးဝဲဒၣ်အဝဲန့ၣ် တၢ်ဘူၣ်တၢ်ဘါအဂ့ၢ်တစဲးနီၤ, လီၤဆီဒၣ်တၢ် Hinduism နီၤ, Hinduism နီၤ, Hindu တၢ်ဘါနီၤ. ဒီးလၢတၢ်ဘူၣ်တၢ်ဘါခဲလၢာ်အကျါန့ၣ်နီၤ, Hinduism န့ၣ် အကဲစ့ၢ်ကီးဝဲဒၣ် ဟီၣ်ခိၣ်ချၢ တၢ်ဘူၣ်တၢ်ဘါခိၣ်သ့ၣ်တခါမ့ၢ်နီၤ. ဒီးတၢ်ဘါဝဲအံၤန့ၣ်နီၤ အိၣ်သူၣ်လီၤသးန့ၣ် အနံၣ်န့ၣ်နီၤ အါန့ၢ်ဒံးဝဲဒၣ် 4000 ဒံးမ့ၢ်နီၤ. အဃိသတးန့ၣ် ခဲခဲအံၤန့ၣ် လၢဟီၣ်ခိၣ်ချၢန့ၣ်နီၤ ပှၤလၢအလူၤပိာ်မၤထွဲဝဲဒၣ် Hindu တၢ်ဘူၣ်တၢ်ဘါန့ၣ် အိၣ်ဝဲဒၣ်နီၤ အကကွဲၢ်န့ၣ် 900 ညါနီၤ, တယၤဘၣ်နီၤ, အကကွဲၢ် 900 ညါနီၤ. အဃိသတးန့ၣ်နီၤ Hinduism န့ၣ်နီၤ လၢတၢ်ဘူၣ်တၢ်ဘါခဲလၢာ်အကျါနီၤ လၢအဝဲန့ၣ် ခရံာ်ဖိတၢ်ဘါဝံၤန့ၣ် Islam တၢ်ဘါဝံၤန့ၣ် Hindu တၢ်ဘါန့ၣ်နီၤ မ့ၢ်ဝဲဒၣ်တၢ်ဘါအဒိၣ်ကတၢၢ်သၢဖုတဖုလၢဟီၣ်ခိၣ်ချၢနီၤ. ဒီးပှၤလၢအဘူၣ်ထီၣ်ဘါထီၣ်ဝဲဒၣ် Hindu တၢ်ဘါအဝဲန့ၣ် 95% န့ၣ်နီၤ အိၣ်ဝဲဒၣ်လၢအဝဲန့ၣ် ကီၢ် India မ့ၢ်နီၤ, အိၣ်ဝဲဒၣ်လၢကီၢ် India မ့ၢ်ဝဲဒၣ်ကီၢ်လၤသူနီၤ, ကီၢ်လၤသူကီၢ်နီၤ. ဒီးအဝဲန့ၣ်တၢ်ဘူၣ်တၢ်ဘါဝဲအံၤန့ၣ်နီၤ မ့ၢ်အခီၣ်ထံးခီၣ်ဘိဟဲကဲထီၣ်သးဒ်လဲၣ်အီၤဒ်န့ၣ်နီၤ ပှၤတသ့ၣ်ညါလီၤတံၢ်လီၤဆဲးဘၣ်မ့ၢ်နီၤ, တသ့ၣ်ညါလီၤတံၢ်လီၤဆဲးဘၣ်နီၤ. ဒီးအဝဲသ့ၣ်အတၢ်ဘူၣ်တၢ်ဘါန့ၣ်နီၤ တမ့ၢ်ဝဲဒၣ်တၢ်ဘူၣ်တၢ်ဘါထဲတခါဧိၤဘၣ်နီၤ, အဝဲသ့ၣ်န့ၣ် အကစၢ်ယွၤသ့ၣ်န့ၣ် အိၣ်ဝဲဒၣ်အကလုာ်ကလုာ်မ့ၢ်နီၤ. ဒီး philosophies နီၤ, philosophies န့ၣ် ဒ်သိးတၢ်လၢပနာ်သ့ၣ်မတၤသ့ၣ်န့ၣ်နီၤ အိၣ်ဝဲဒၣ်အကလုာ်ကလုာ်မ့ၢ်နီၤ, တၢ်ဘူၣ်တၢ်ဘါတၢ်သိၣ်တၢ်သီသ့ၣ်. အဃိသတးန့ၣ်နီၤ ပကကွၢ်စၢ်ကွၢ် Hindu တၢ်ဘူၣ်တၢ်ဘါန့ၣ်နီၤ အဝဲသ့ၣ်တၢ်စူၢ်တၢ်နာ်နီၤ beliefs နီၤ, တၢ်လၢတၢ်ဘူၣ်တၢ်ဘါခဲလၢာ်န့ၣ်နီၤ အိၣ်သူၣ်လီၤသးလၢတၢ်စူၢ်တၢ်နာ်အဖီခိၣ်လီၤ. အဃိသတးန့ၣ် Hindu စ့ၢ်ကီးနီၤ အဝဲသ့ၣ်အတၢ်စူၢ်တၢ်နာ်မ့ၢ်မနုၤလဲၣ်နီၤ, တၢတခါန့ၣ်နီၤ Hindu တၢ်ဘါန့ၣ်နီၤ အဝဲသ့ၣ်တဖၣ်န့ၣ်နီၤ အိၣ်ဝဲဒၣ်ဒီးတၢ်ဘူၣ်တၢ်ဘါအဝဲန့ၣ် idea မ့ၢ်နီၤ, တၢ်ဝဲန့ၣ်နာ်သ့ၣ်အိၣ်ဝဲဒၣ်အကလုာ်ကလုာ်မ့ၢ်နီၤ. ဒီးတဘျီတခီၣ်န့ၣ်နီၤ တၢ်ဘါဝဲအံၤန့ၣ် ပှၤကိးလၢမ့ၢ်ဒၣ်တၢ်အိၣ်မူအကျဲမ့ၢ်နီၤ, way of life မ့ၢ်နီၤ, family of religion နီၤ, ပှၤကိးစ့ၢ်ကီးဝဲဒၣ်လၢတၢ်ဘူၣ်တၢ်ဘါဟံၣ်ဒူၣ်ဃီထၢနီၤ. ဘၣ်မနုၤဃိလဲၣ် အဝဲသ့ၣ်န့ၣ်နီၤ တမ့ၢ်ဝဲဒၣ်တၢ်ဘူၣ်တၢ်ဘါထဲတခါဘၣ်. ဒ်သိး Islam တၢ်ဘါန့ၣ် အဝဲသ့ၣ်နာ်ကစၢ်ယွၤထဲတဂၤလီၤနီၤ. အဝဲန့ၣ် ဒ်န့ၣ်အသိးခရံာ်ဖိစ့ၢ်ကီးနာ်ကစၢ်ယွၤထဲတဂၤလီၤနီၤ. ဘၣ်ဆၣ်ဒီးနီၤ Hindu န့ၣ်နီၤ တမ့ၢ်ဒ်န့ၣ်ဘၣ်, အဝဲသ့ၣ်န့ၣ် ကစၢ်ယွၤအိၣ်ဒီဒူၣ်လီၤနီၤ. ဒီးခံခါတခါန့ၣ်နီၤ အဝဲသ့ၣ်တဖၣ်န့ၣ်နီၤ အါတက့ၢ်န့ၣ်နီၤ အဘူၣ်ထီၣ်ဘါထီၣ်ဝဲဒၣ် အဝဲန့ၣ် ကစၢ်ယွၤလၢအမံၤမ့ၢ်ဒၣ် Brahma နီၤ, Brahma နီၤ. ဒ်န့ၣ်အသိးနီၤ အဝဲသ့ၣ်နာ်စ့ၢ်ကီးဝဲဒၣ် ကစၢ်ယွၤအထံလၢအဂၤတဖၣ်ဒီဒူၣ်, Brahma န့ၣ် အကဲဝဲဒၣ်ကစၢ်ယွၤလၢအဒိၣ်ကတၢၢ်နီၤ. ဒ်န့ၣ်အသိးအကစၢ်ယွၤအထံထံဖိဒီဒူၣ်ဒ်မ့ၢ်ဒ်န့ၣ်နီၤ. ဒီးအဝဲန့ၣ် Hindu သ့ၣ်န့ၣ်နီၤ အဝဲသ့ၣ်နာ်ဝဲဒၣ်နီၤ samsara နီၤ, samsara စံးတၢ်န့ၣ်နီၤ ကဲဒၣ်တၢ်အိၣ်မူအတၢ်လဲၤတရံးနီၤ, life cycle နီၤ. ဒ်သိး Buddha လီၤနီၤ, ဒ်သိးပှၤဘါဝဲဒၣ် Buddha သ့ၣ်တဖၣ်စ့ၢ်ကီးနာ်ဝဲဒၣ်နီၤ circle of life နီၤ, တၢ်သံ ဒီးအဝဲန့ၣ် တၢ်ဟဲက့ၤကတၢၢ်ထီၣ်က့ၤနီၤ. ဒ်သိးနာ်ဝဲဒၣ်လၢနီၤ နမ့ၢ်မၤတၢ်ဂ့ၤန့ၣ် နမ့ၢ်သံဒီးအဝဲန့ၣ် ဆူမဲာ်ညါသၢန့ၣ် နတၢ်အိၣ်မူန့ၣ်ဂ့ၤထီၣ်ဒ်န့ၣ်သ့ၣ်မ့ၢ်နီၤ. ဒီးဒ်န့ၣ်အသိး အဝဲသ့ၣ်နာ်စ့ၢ်ကီးဒၣ် karma နီၤ, karma န့ၣ်နီၤ အကဲဝဲဒၣ် စံးတၢ်န့ၣ် နမ့ၢ်မၤတၢ်ဂ့ၤန့ၣ် တၢ်ဂ့ၤကဘၣ်နၤ, နမ့ၢ်မၤတၢ်အၢန့ၣ် တၢ်အၢကဘၣ်နၤ, အဝဲန့ၣ်ကဲဒၣ် karma နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် Hindu တၢ်ဘူၣ်တၢ်ဘါတၢ်စူၢ်တၢ်နာ်, ဒီး Buddha စ့ၢ်ကီးဒ်န့ၣ်မ့ၢ်နီၤ. ဘၣ်မနုၤဃိလဲၣ် Buddha န့ၣ် အကဲဝဲဒၣ် အဟဲပၢၢ်ထီၣ်ဝဲဒၣ်လၢ Hindu အကိာ်ပူၤလီၤ. ဘၣ်မနုၤဃိလဲၣ် Gautama လၢအမ့ၢ်ဒၣ် Siddhartha အဝဲန့ၣ်စီၤပၤဖိခွါန့ၣ် အဝဲသ့ၣ်ကဲဝဲဒၣ် Hindu လီၤမ့ၢ်နီၤ. ဒီးဆူညါန့ၣ်နီၤ အဂၤတခါနီၤ တၢ်နာ်ခိၣ်သ့ၣ်တမံၤလၢအဝဲန့ၣ် Hinduism န့ၣ် ကဲဒၣ် Atman နီၤ. Atman န့ၣ် ဘၣ်ဃးဝဲဒၣ်လၢတၢ်နာ်ဝဲဒၣ်တၢ်သးသမူမ့ၢ်နီၤ. အဝဲသ့ၣ်အ philosophy န့ၣ်နီၤ တဲဝဲဒၣ်လၢ တၢ်ဘၣ်တ့ခဲလၢာ်န့ၣ် အိၣ်ဝဲဒၣ်ဒီးအသးသမူနီၤ. တၢ်ဘၣ်တ့ခဲလၢာ်အိၣ်ဝဲဒၣ်ဒီးအသးသမူ, ဒီးအဝဲန့ၣ်တဲဝဲဒၣ်လၢ ဒ်သိး ပကတဲဒ်လဲၣ် တၢ်သးသမူဝဲန့ၣ် လဲၤတရံးသး လဲၤတရံးသး အဃိသတးန့ၣ် တဲဒၣ်လၢ နကအိၣ်ဖျဲၣ်လီၤတစိၤဒီး နသံဒီးဟဲက့ၤအိၣ်ဖျဲၣ်က့ၤ ဒီးသံဒီးဟဲက့ၤအိၣ်ဖျဲၣ်က့ၤ တုၤဝဲဒၣ်လၢနီၤ နမၤတၢ်လၢထီၣ်ပှဲၤထီၣ်တစုအီၤန့ၣ်နီၤ နကန့ၢ်ဘၣ်ဝဲဒၣ်လၢ တၢ်အုၣ်က့ၤခီၣ်က့ၤမ့ၢ်နီၤ. အဝဲသ့ၣ်နာ်ဝဲဒၣ်ဒ်န့ၣ်မ့ၢ်နီၤ. ဒီးအဂၤတမံၤနီၤ အဝဲသ့ၣ်အ principle နီၤ တၢ်နာ်ခိၣ်သ့ၣ်အဂၤတမံၤန့ၣ်နီၤ မ့ၢ်ဝဲဒၣ်လၢ တဲဝဲဒၣ်လၢပှၤဟီၣ်ခိၣ်ဖိနီၤ အတၢ်ဖံးတၢ်မၤ ဒီးအတၢ်ထံၣ်တၢ်ဆိကမိၣ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်အတၢ်ဘၣ်ထွဲဝဲဒၣ်အတၢ်အိၣ်မူ လၢခဲခဲအံၤမ့ၢ်ဂ့ၤ ဒီးလၢခါဆူညါမ့ၢ်ဂ့ၤနီၤ, အဲၣ်ဒိးစံးတၢ်န့ၣ် ဒ်သိးတၢ်လၢနမၤသ့ၣ်မတၤသ့ၣ်န့ၣ်နီၤ, တၢ်လၢနထံဆိကမိၣ်နမၤသ့ၣ်တဖၣ်န့ၣ်နီၤ, အဝဲကလဲၤဘၣ်ထွဲဒၣ်နတၢ်အိၣ်မူခဲအံၤဒီးခါဆူညါနီၤ. ဒီးယဆိကမိၣ်တၢ်ဝဲန့ၣ်န့ၣ် အဘၣ်ဘၣ်မနုၤအဃိလဲၣ်နီၤ, အဒိ နမ့မ့ၢ်ဘၣ်ဖုးဝဲဒၣ်လၢပှၤလၢအလူၤဝဲဒၣ်ကျဲလၢအဂ့ၤ နမၤတၢ်ဂ့ၤသ့ၣ်န့ၣ် နတၢ်အိၣ်မူန့ၣ် ခါဆူညါန့ၣ် ကဂ့ၤလီၤမ့ၢ် အဝဲသ့ၣ်နာ်ဝဲဒၣ်ဒ်န့ၣ်မ့ၢ်နီၤ. ဒီး Hindu န့ၣ်နီၤ အဝဲသ့ၣ်တဖၣ်န့ၣ် ကျဲးစၢးဝဲဒၣ်လၢနီၤ ကမၤန့ၢ်ဝဲဒၣ် Dharma နီၤ, Dharma နီၤ, ပယီၤကိးဝဲဒၣ်လၢ Dharma မ့ၢ်နီၤ, Dharma နီၤ, စံးတၢ်န့ၣ် တၢ်သိၣ်တၢ်သီနီၤ, ဘၣ်ဃးဝဲဒၣ်လၢတၢ်အိၣ်မူအကျဲဒ်န့ၣ်သ့ၣ်တဖၣ်မ့ၢ်နီၤ, ဘၣ်ဃးဝဲဒၣ်လၢတၢ်အိၣ်မူတၢ်သိၣ်တၢ်သီမ့ၢ်ဝံၤန့ၣ်နီၤ, conduct and morality နီၤ, ဒ်သိးဟီၣ်ခိၣ်ဖိနီၤ ကြၢးအိၣ်မူဒ်လဲၣ်နီၤ, ကြၢးအဝဲန့ၣ် ပာ်သူၣ်ပာ်သးဒ်လဲၣ် တၢ်ဒ်န့ၣ်သ့ၣ်တဖၣ်နီၤ. ဒီး အဝဲသ့ၣ်တဖၣ်နာ်ဝဲဒၣ်လၢနီၤ ကျီၢ်န့ၣ်မ့ၢ်ဝဲဒၣ် ဆၣ်ဖိကီၢ်ဖိစီဆှံမ့ၢ်နီၤ, ကျီၢ်န့ၣ် ဆၣ်ဖိကီၢ်ဖိစီဆှံ, ဘျီ အဝဲသ့ၣ်နာ်စ့ၢ်ကီးဝဲဒၣ်လၢ တၢ်အီၣ်တၢ်အီန့ၣ် မ့ၢ်တၢ်အရ့ဒိၣ်ဝဲဒၣ်လၢသးသမူအဂီၢ်မ့ၢ်နီၤ. အဃိသတးန့ၣ်မ့ၢ်နီၤ အါတက့ၢ်အဝဲသ့ၣ်တအီၣ်ဝဲဒၣ် beef နီၤ, အဝဲန့ၣ်ကျီၢ်ညၣ်သ့ၣ် pork နီၤ, ထီညၣ်သ့ၣ်ဘၣ်. အါတက့ၢ်ပှၤဘါဒၣ် Hindu သ့ၣ်တဖၣ်န့ၣ် မ့ၢ်ဝဲဒၣ်နီၤ vegetarian နီၤ, ပှၤအီၣ်ဝဲဒၣ်တၢ်ဒိတၢ်လၣ်သ့ၣ်တဖၣ်နီၤ. ဒီးတဲဝဲဒၣ် Hindu တၢ်ဘါန့ၣ်နီၤ အဝဲန့ၣ် hello အဝဲန့ၣ် Hindu တၢ်ဘါန့ၣ် ဘၣ်ထွဲလိာ်သးလၢ Buddhism နီၤ, အဝဲန့ၣ် Buddha တၢ်ဘါန့ၣ် ပတဲတၢ်လဲၣ် အါမးမ့ၢ်နီၤ, Buddhism, Sikhism ဒီး Jainism နီၤ, အကဲဒၣ်တၢ်ဘူၣ်တၢ်ဘါအဝဲန့ၣ်အကလုာ်တဖၣ်နီၤ. ဒီး Hindu တၢ်ဘူၣ်တၢ်ဘါအဝဲန့ၣ် အဝဲသ့ၣ်အိၣ်ဝဲဒၣ်ဒီးတၢ်ပနီၣ်မ့ၢ်နီၤ, တၢ်ပနီၣ်လၢအမ့ၢ်ဒၣ် Om ဒီးအဝဲန့ၣ် Swastika နီၤ, Swastika န့ၣ် လီၤဂာ်ဝဲဒၣ်ဒ်သိး နမ့ၢ်သ့ၣ်ညါဝဲဒၣ် Nazi Hitler အဝဲန့ၣ်အတၢ်ပနီၣ်န့ၣ်မ့ၢ်နီၤ, အလီၤဂာ်ဝဲဒၣ်ဒ်န့ၣ်. ဘၣ်ဆၣ်ဒီးနီၤ တၢ်ပနီၣ်ဝဲန့ၣ်လၢ Hindu တၢ်ဘူၣ်တၢ်ဘါအဂီၢ်န့ၣ်မ့ၢ်ဒၣ် တၢ်ဘူၣ်ဂ့ၤတီၢ်ဂ့ၤမ့ၢ်နီၤ, good fortune မ့ၢ်နီၤ. ဘၣ်ဆၣ်ဒီးနီၤ အဝဲန့ၣ် လၢ 1920 ဖဲန့ၣ်န့ၣ်နီၤ, Nazi party လၢအမၤသံပှၤယူဒၤဖိဒီဒူၣ်နီၤ လၢအကကွဲၢ်သ့ၣ်တဖၣ်န့ၣ် သူဝဲဒၣ် တၢ်ပနီၣ်တခါန့ၣ်အဃိသတးန့ၣ်မ့ၢ်နီၤ, တၢ်ပနီၣ်တခါန့ၣ်န့ၣ် ပှၤအါဂၤတဘၣ်သးဝဲဘၣ်. ဘၣ်ဆၣ်ဒီးအနီၢ်ကီၢ်န့ၣ်နီၤ တၢ်ပနီၣ်ဝဲန့ၣ်နီၤ Hindu သ့ၣ်တဖၣ်န့ၣ် သူဝဲဒၣ်ဖးယံာ်လံမ့ၢ်နီၤ, ဒီးမ့ၢ်ဝဲဒၣ်တၢ်ဘူၣ်ဂ့ၤတီၢ်ဂ့ၤတၢ်ပနီၣ်မ့ၢ်နီၤ, ယကပျးန့ၢ်သုစဲး အဝဲန့ၣ်ကဲဒၣ် Swastika မ့ၢ်နီၤ, နီၢ်ကီၢ်န့ၣ် အမ့ၢ်ဝဲဒၣ်တၢ်ဘူၣ်ဂ့ၤတီၢ်ဂ့ၤမ့ၢ်နီၤ, အခီပညီန့ၣ် လၢပှၤ Hindu အဂီၢ်န့ၣ်, ဒီး okay ယက့ၤမၤက့ၤယ camera န့ၣ်လၢၤဘၣ်, okay သုကကွၢ်ယၤဖျါဒံး, သုကွၢ်ယၤဖျါ, okay နီၤ, ဘျီဒ်န့ၣ် ဆူညါတခါန့ၣ်နီၤ Hindu သ့ၣ်န့ၣ်နီၤ အဝဲသ့ၣ်အိၣ်ဒီးအဝဲန့ၣ် အလံာ်စီဆှံက့ၤမ့ၢ်နီၤ, holy books မ့ၢ်နီၤ, ဘျီဒ်န့ၣ်နီၤ အလံာ်စီဆှံသ့ၣ်န့ၣ်နီၤ သိၣ်လိဘၣ်ဃးဝဲဒၣ်လၢတၢ်အိၣ်မူနီၤ အလုၢ်အပှ့ၤသ့ၣ်အဂ့ၢ်မ့ၢ်နီၤ, အဃိသတးန့ၣ်မ့ၢ်နီၤ အတဲဝဲဒၣ်အဝဲသ့ၣ်အလံာ်စီဆှံန့ၣ် ကိးဝဲဒၣ်လၢ Vedas နီၤ, Vedas, ဘျီဒ်န့ၣ် တၢ်ကွဲးအီၤန့ၣ်နီၤ လၢတချုးခရံာ်နံၣ် 1500 မ့ၢ်နီၤ, BC 1500 မ့ၢ်နီၤ, အဃိသတးန့ၣ် အဝဲသ့ၣ်အလံာ်စီဆှံန့ၣ် အိၣ်သူၣ်လီၤသးလၢအနံၣ်လၢအကထိဖးယံာ်ညါနီၤ တချုးဒံးခရံာ်နံၣ်မ့ၢ်နီၤ, ဒ်န့ၣ်အသိးနီၤ လၢအဝဲသ့ၣ်အလံာ်စီဆှံန့ၣ် အိၣ်စ့ၢ်ကီးဝဲဒၣ်ဒ်သိး ထါအံၣ်အုတၢ်သ့ၣ်တၢ်န့ၣ်သ့ၣ်မ့ၢ်နီၤ, လီၤဂာ်ဒ်သိးလံာ်သးဝံၣ်က့ၤမ့ၢ်နီၤ, ဒီး အဝဲန့ၣ်အ Vedas န့ၣ် အိၣ်ဝဲဒၣ်လွံၢ်ဘ့ၣ်မ့ၢ်နီၤ, the Rig Veda, the Sama Veda, Yajurveda, Atharva Veda မ့ၢ်နီၤ, အိၣ်ဝဲဒၣ်လွံၢ်ဘ့ၣ်မ့ၢ်နီၤ ပာ်ဖှိၣ်ထီၣ်သးမ့ၢ်နီၤ, ဒီးအဝဲသ့ၣ်နာ်ဝဲဒၣ်လၢနီၤ အဝဲသ့ၣ်အလံာ်စီဆှံန့ၣ် အခီၣ်ထံးတအိၣ်ဘၣ် ကတၢၢ်တအိၣ်ဘၣ်နီၤ, ဘၣ်မနုၤအဃိလဲၣ် မတၤမတၤစးထီၣ်ကွဲးလဲၣ်နီၤ လၢအခီၣ်ထံးန့ၣ်နီၤ တၢ်ဃုသ့ၣ်ညါအီၤတဘၣ်ဘၣ်မ့ၢ်နီၤ, အဃိသတးန့ၣ်နီၤ မ့ၢ်ဒၣ်တၢ်ခီၣ်ထံးဒီးကတၢၢ် ဒီးလံာ်လၢအဂၤလၢအဝဲန့ၣ် အရ့ဒိၣ်န့ၣ်မ့ၢ်နီၤ မ့ၢ်စ့ၢ်ကီးဒၣ်နီၤ Bhagavad Gita နီၤ 80 Puranas, Ramayana နီၤ အဝဲန့ၣ် Rama ပူမ့ၢ်နီၤ and Mahabharata နီၤ သ့ၣ်တဖၣ်န့ၣ်မ့ၢ်စ့ၢ်ကီးဝဲဒၣ်နီၤ လံာ်လၢအရ့ဒိၣ်လၢအဝဲန့ၣ် Hindu တၢ်ဘူၣ်တၢ်ဘါနီၤ. ဒီး Hindu တၢ်ဘါအခီၣ်ထံးခီၣ်ဘိန့ၣ်နီၤ စးထီၣ်လၢဖဲလဲၣ်နီၤ ပှၤလၢအမၤလိဝဲဒၣ်တၢ်ဘူၣ်တၢ်ဘါအဂ့ၢ်သ့ၣ်တဖၣ်နီၤ အဝဲသ့ၣ်တဲဝဲဒၣ်နီၤ ကစးထီၣ်ဝဲဒၣ်လၢတချုးခရံာ်နံၣ်အနံၣ်န့ၣ် 2300 ထဲန့ၣ်မ့ၢ်နီၤ ဒီး 1500 BC မ့ၢ်နီၤ တချုးခရံာ်နံၣ်နီၤ ဒီးအစးထီၣ်န့ၣ်နီၤ အိၣ်သူၣ်လီၤအသးလၢနီၤ Indus Valley မ့ၢ်နီၤ, လၢမုၢ်မဆါတနံၤန့ၣ် မ့ၢ်ဝဲဒၣ် Pakistan မ့ၢ်နီၤ, ဒီး Hindu သ့ၣ်တဖၣ်ဒ်န့ၣ်နီၤ အဝဲသ့ၣ်တဖၣ်န့ၣ်န့ၣ် တဲဝဲဒၣ်လၢအဝဲသ့ၣ်အတၢ်စူၢ်တၢ်နာ်အတၢ်ဘူၣ်တၢ်ဘါဝဲန့ၣ်နီၤ အိၣ်သူၣ်လီၤအသးလၢပျၢၤလံၤလံၤလီၤမ့ၢ်နီၤ, တဲဒၣ်အိၣ်သူၣ်လီၤသးလၢပျၢၤလံၤလံၤလီၤ, အဝဲန့ၣ်အခီၣ်ထံးခီၣ်ဘိတအိၣ်ဘၣ်ဒီးအကတၢၢ်တအိၣ်ဘၣ်မ့ၢ်နီၤ, အဝဲသ့ၣ်တဲဒၣ်ဒ်န့ၣ်မ့ၢ်နီၤ, ဒီးအဝဲသ့ၣ်အတၢ်စူၢ်တၢ်နာ်န့ၣ် မ့ၢ်ဝဲဒၣ်တၢ်စူၢ်တၢ်နာ်ပာ်ဖှိၣ်ထီၣ်သးမ့ၢ်နီၤ, fusion of various belief မ့ၢ်နီၤ, အဝဲန့ၣ်တၢ်စူၢ်တၢ်နာ်ပာ်ဖှိၣ်ထီၣ်သးနီၤ, ဒီးတဲဝဲဒၣ်တုၤလီၤဝဲဒၣ်လၢ 1500 BC မ့ၢ်နီၤ, တချုးခရံာ်နံၣ် 1500 ဖဲန့ၣ်န့ၣ်နီၤ ပှၤ Indo-Aryan နီၤ တဖၣ်န့ၣ်နီၤ အဝဲသ့ၣ်ဟဲနုာ်လီၤအိၣ်ဝဲဒၣ်လၢ Indus အဝဲန့ၣ်တၢ်တြီၤမ့ၢ်နီၤ valley ဖဲန့ၣ်နီၤ, ဒီးအဝဲသ့ၣ်အကျိာ်သ့ၣ်အတၢ်ဆဲးတၢ်လၤသ့ၣ်မတၤသ့ၣ်န့ၣ်နီၤ ဃါဃုာ်သးဒီးအဝဲန့ၣ် ပှၤလီၢ်ကဝီၤနီၤ ပှၤထူလံၤဖိဖဲန့ၣ်သ့ၣ်တဖၣ်နီၤ အတၢ်ဘူၣ်တၢ်ဘါမ့ၢ်နီၤ, အဃိသတးန့ၣ်မ့ၢ်နီၤ တဲဝဲဒၣ်တၢ်ဝဲန့ၣ်မ့ၢ်နီၤ လၢခံန့ၣ်နီၤ ဒုးအိၣ်ထီၣ်က့ၤဝဲဒၣ်တၢ်ဘူၣ်တၢ်ဘါလၢမ့ၢ်ဝဲဒၣ် Hindu ဝဲအံၤနီၤ, ဒီးတဲဝဲဒၣ်ဖဲလၢအဝဲတၢ်ကွဲးဝဲဒၣ် Vedas နီၤ အဝဲသ့ၣ်အလံာ်စီဆှံန့ၣ်မ့ၢ်နီၤ တဲဒၣ်တၢ်သ့ၣ်ညါလၢအမ့ၢ်ဒၣ် Vedic period မ့ၢ်နီၤ တၢ်ကွဲးဝဲဒၣ်လံာ်စီဆှံအတိၤမ့ၢ်နီၤ, ဒီးကမ့ၢ်ဝဲဒၣ်ဖဲ 1500 BC ဒီး 500 တုၤလီၤဝဲဒၣ်လၢ 500 BC ဖဲန့ၣ်မ့ၢ်နီၤ, တချုးခရံာ်နံၣ်ဒံးဘၣ်န့ၣ် အဝဲသ့ၣ်ကွဲးအလံာ်စီဆှံဝံၤလံမ့ၢ်နီၤ, ဒီးအဝဲသ့ၣ်အလံာ်စီဆှံအတိၤန့ၣ် အိၣ်ဝဲဒၣ်နီၤ the Epic နီၤ Puranic ဒီး Classic period မ့ၢ်နီၤ သၢတိၤမ့ၢ်နီၤ တုၤလီၤဝဲဒၣ်လၢ BC နီၤ, ဒီးတုၤလီၤဝဲဒၣ်လၢအဝဲန့ၣ် AD နီၤ ခရံာ်နံၣ် 500 ဖဲန့ၣ်န့ၣ်နီၤ တဲဒၣ်လၢ Hindu သ့ၣ်တဖၣ်န့ၣ်နီၤ အဝဲသ့ၣ်စးထီၣ်အဝဲန့ၣ် စးထီၣ်ဘါဝဲဒၣ် အဝဲန့ၣ်ကစၢ်ယွၤ အကစၢ်ယွၤလၢအမံၤမ့ၢ်ဒၣ် Vishnu, Shiva ဒီး Devi သ့ၣ်တဖၣ်မ့ၢ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ နာ်စ့ၢ်ကီးဒၣ် Dharma မ့ၢ်နီၤ ဒ်သိး Buddha သ့ၣ်တဖၣ်အသိး နာ်စ့ၢ်ကီးဒၣ် Dharma မ့ၢ်နီၤ, ဒီးအဝဲန့ၣ် Hindu ဒီး Buddhist န့ၣ် ဘၣ်ထွဲလိာ်သးဒ်လဲၣ်နီၤ, တဲဝဲဒၣ်နမ့ၢ်ကွၢ်ဝဲဒၣ် Hindu တၢ်ဘါဒီး Buddha နီၤ Buddhist န့ၣ် တၢ်ဘၣ်ထွဲလိာ်သးနီၤ တၢ်လၢအဒုးသိၣ်လိာ်သးသ့ၣ်အိၣ်အါမးနီၤ, ဘၣ်မနုၤဃိလဲၣ်နီၤ တဲဒၣ်လၢ Buddhist တၢ်ဘူၣ်တၢ်ဘါန့ၣ်နီၤ အဟဲပၢၢ်ထီၣ်ဝဲဒၣ်လၢ Hindu တၢ်ဘူၣ်တၢ်ဘါအကျါမ့ၢ်နီၤ လၢအဝဲန့ၣ်ဟဲပၢၢ်ထီၣ်ဝဲဒၣ်နီၤ ခီဖျိလၢအဝဲသ့ၣ်နာ်ဝဲဒၣ်လၢနီၤ Siddhartha လၢအမ့ၢ်ဒၣ်စီၤပၤဖိခွါန့ၣ် မ့ၢ်ဝဲဒၣ်ကစၢ်ယွၤလၢအဟဲအိၣ်ဖျဲၣ်ထီၣ်ဂ့ၤတဂၤမ့ၢ်နီၤ, ဒီးတၢ်ဘူၣ်တၢ်ဘါတဖၣ်န့ၣ် တၢ်ဒုးသိၣ်လိာ်သးန့ၣ် အိၣ်အါမး လီၤဆီဒၣ်တၢ်တမံၤလီၤလၢ Buddhism မ့ၢ်နီၤ, အဝဲန့ၣ် Buddha တၢ်ဘူၣ်တၢ်ဘါန့ၣ် အဝဲသ့ၣ်နီၤ တတူၢ်လိာ်ဝဲဒၣ် caste system ဘၣ်, caste system န့ၣ်နီၤ တၢ်လၢ Hindu သ့ၣ်န့ၣ် အဝဲသ့ၣ်ပာ်ဝဲဒၣ်ပှၤသ့ၣ်လၢအပတီၢ်နီၤ, ပှၤလၢအပတီၢ်ထီ ပတီၢ်ဖုၣ်နီၤ, ပှၤလၢအပတီၢ်ထီသ့ၣ်န့ၣ် တၢ်ယူးယီၣ်ပာ်ကဲအီၤအါနီၤ, ဒီးပှၤလၢအပတီၢ်ဖုၣ်သ့ၣ်န့ၣ်နီၤ တၢ်တယူးယီၣ်ပာ်ကဲအီၤဘၣ်ဒ်န့ၣ်သ့ၣ်မ့ၢ်နီၤ အိၣ်မ့ၢ်နီၤ, အဃိသတးန့ၣ်မ့ၢ်နီၤ တဲဝဲဒၣ်လၢအဝဲန့ၣ် လၢ ခရံာ်နံၣ် 500 တုၤဝဲဒၣ်လၢ 1500 ဖဲန့ၣ်န့ၣ်နီၤ အဝဲသ့ၣ်အတၢ်ဘူၣ်တၢ်ဘါလံာ်စီဆှံအသီနီၤ အိၣ်ထွဲဒၣ်တဘ့ၣ်နီၤ ဘၣ်ဃးဝဲဒၣ်လၢတၢ်ဘူၣ်တၢ်ဘါနီၤ, ဒီးတုၤလီၤဝဲဒၣ်လၢ 700 ဖိနံၣ်ဖဲန့ၣ်န့ၣ်နီၤ Muslim Arab သ့ၣ်တဖၣ်န့ၣ်နီၤ နုာ်လီၤဒုးဝဲဒၣ်ကီၢ် India မ့ၢ်နီၤ, ကီၢ် India ဘျီဒ်န့ၣ်ဖဲန့ၣ်န့ၣ်နီၤ မ့ၢ်ဝဲဒၣ် Muslim ပၢဝဲဒၣ်တၢ်စိၤမ့ၢ်နီၤ, တုၤလီၤဝဲဒၣ်လၢ 1200 ဒီး 1757 ဖဲန့ၣ်နီၤ အကဲဝဲဒၣ် Islamic သ့ၣ်တဖၣ်ပၢဝဲဒၣ် Hindu worshipper deity သ့ၣ်တဖၣ်မ့ၢ်နီၤ, ဒီးအဝဲမၤဟးဂီၤဝဲဒၣ် Hindu တၢ်ဘူၣ်တၢ်ဘါသ့ၣ်ဒီး အဝဲန့ၣ်အယွၤသ့ၣ်မတၤသ့ၣ်မ့ၢ်နီၤ, ဒီး Hindu သ့ၣ်န့ၣ်နီၤ အဝဲသ့ၣ်အတၢ်ဘူၣ်တၢ်ဘါန့ၣ်နီၤ အဝဲန့ၣ်အကစၢ်ယွၤန့ၣ် အိၣ်ဝဲဒၣ် Brahma, Vishnu, Shiva, Devi, Krishna, Lakshmi, Saraswati နီၤ, အဝဲန့ၣ်မ့ၢ်ဝဲဒၣ်အကစၢ်ယွၤသ့ၣ်တဖၣ်မ့ၢ်နီၤ, ကစၢ်ယွၤန့ၣ်အိၣ်ဝဲဒၣ်ပှဲၤဂၤညါလဲၣ်, တၢ ခံ သၢ လွံၢ် ယဲၢ် ဃု နွံနီၤ, Hindu အကစၢ်ယွၤအိၣ်နွံဂၤဒီး အဝဲသ့ၣ်န့ၣ် အစုအခီၣ်သ့ၣ်အါမးနီၤ, ဒီး Hindu သ့ၣ်န့ၣ်နီၤ အဝဲသ့ၣ် အိၣ်စ့ၢ်ကီးဝဲဒၣ်ကလုာ်ကလုာ်မ့ၢ်နီၤ, Shivaism နီၤ, ပှၤလၢအဘူၣ်ထီၣ်ဘါထီၣ်ဝဲဒၣ် Shiva နီၤ, Vaishnava ပှၤလၢအဘါထီၣ်ဝဲဒၣ်ကစၢ်ယွၤလၢအမံၤမ့ၢ်ဒၣ် Vishnu နီၤ, Shaktism လၢအဘါထီၣ်ဝဲဒၣ် Devi, ဒီး Smarta လၢအဘါထီၣ်ဝဲဒၣ် Brahma မ့ၢ်နီၤ, အဝဲန့ၣ်အိၣ်ဝဲဒၣ်အဒိၣ်လွံၢ်ဖုမ့ၢ်နီၤ, အဃိသတးန့ၣ်လၢ Hindu အပူၤန့ၣ်နီၤ အလီၤဆီအိၣ်ဒံးဝဲဒၣ်ကလုာ်ကလုာ်နီၤ, ဒီး Hindu သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်နာ်ဝဲဒၣ် caste system မ့ၢ်နီၤ, တၢ် ပတဲတၢ်လဲၣ် အဝဲန့ၣ် တၢ်အိၣ်မူအတီၢ်ပတီၢ်သ့ၣ်မ့ၢ်နီၤ, အဝဲသ့ၣ်နာ်ဝဲဒၣ်ဒ်န့ၣ်မ့ၢ်နီၤ, ဘၣ်မနုၤဃိလဲၣ် အဝဲသ့ၣ်နာ်ဝဲဒၣ်လၢနမ့ၢ်မၤတၢ်ဂ့ၤန့ၣ်နီၤ နကကဲဝဲဒၣ်ပှၤလၢအအိၣ်ဖျဲၣ်ထီၣ်ဝဲဒၣ်လၢပှၤလၢအပတီၢ်ထီအကျါဒ်န့ၣ်မ့ၢ်နီၤ, အဃိသတးန့ၣ်မ့ၢ်နီၤ အဝဲသ့ၣ်နာ်ဝဲဒၣ်ဒ်န့ၣ် အါန့ၢ်ဒံးဝဲဒၣ်နံၣ် 3000 မ့ၢ်နီၤ. အဃိသတးန့ၣ်နီၤ အဆိကတၢၢ်တခါန့ၣ်နီၤ လၢ Hindu န့ၣ်နီၤ caste မ့ၢ်နီၤ caste န့ၣ် caste စံးတၢ်န့ၣ်နီၤ ပှၤလၢအပတီၢ်ပတီၢ်န့ၣ် အိၣ်ဝဲဒၣ်လွံၢ်ခါ တၢတခါန့ၣ် Brahmin နီၤ. Brahmin န့ၣ်နီၤ မ့ၢ်ဝဲဒၣ်တၢ်ဘူၣ်တၢ်ဘါခိၣ်နၢ်သ့ၣ် ပှၤလၢအသိၣ်လိဝဲဒၣ် ဘၣ်ဃးတၢ်ဘူၣ်တၢ်ဘါသ့ၣ်တဖၣ်သ့ၣ်နီၤ အဝဲန့ၣ်ကဲဒၣ် Brahmin နီၤ. ဒီးပှၤတဖၣ်န့ၣ် ပှၤပာ်ကဲအီၤ ပှၤယူးယီၣ် ဒီးခံခါတခါန့ၣ်နီၤ Kshatriya နီၤ. Kshatriya န့ၣ်နီၤ မ့ၢ်ဝဲဒၣ်အဝဲန့ၣ် protector နီၤ ပှၤလၢအဒီသဒၢတၢ်ဒ်သိး သုးမုၢ်သံၣ်ဘိသ့ၣ်နီၤ ဒီးလၢ ပှၤလၢ ပကတဲတၢ်လၢအမၤတၢ်လၢစီၤလိၤစီၤပၤမ့ၢ် ပဒိၣ်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤနီၤ public servant မ့ၢ်နီၤ. ဒီးသၢဖုတဖုန့ၣ်နီၤ မ့ၢ်ဝဲဒၣ် Vaisya နီၤ. Vaisya န့ၣ် မ့ၢ်ပှၤလၢအအိၣ်ဒီးတၢ်သ့တၢ်လၢ်နီၤ skillful producer ဒ်သိးပှၤတ့ဝဲဒၣ်ဒ်သိး တၢ်ကပၢၤလီခီသ့ၣ်မ့ၢ်ဂ့ၤနီၤ ပှၤတ့ဝဲဒၣ်ဒ်သိးဃဲၣ်သ့ၣ်ဒီသ့ၣ်တိၢ်ထါသ့ၣ်မ့ၢ်ဂ့ၤနီၤ. ဒီးလွံၢ်ဖုတဖုန့ၣ်မ့ၢ်ဝဲဒၣ်နီၤ Shudras နီၤ. Shudras န့ၣ်မ့ၢ်ဝဲဒၣ် unskilled labor နီၤ ပှၤလၢတအိၣ်ဒီးတၢ်သ့တၢ်လၢ်သ့ၣ်တဖၣ်မ့ၢ်နီၤ. ဒီးလၢအဝဲသ့ၣ်တၢ်လွံၢ်ဖုအကျါမးန့ၣ်နီၤ အိၣ်ဒံးဝဲဒၣ်လၢအပတီၢ်နီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ပှၤလၢအမ့ၢ်အိၣ်ဖျဲၣ်ဘၣ်ဖုးလၢပှၤလၢအပတီၢ်ဖုၣ်န့ၣ်နီၤ ပှၤအဝဲသ့ၣ်တဖၣ်န့ၣ်မ့ၢ်နီၤ ပကတဲတၢ်လဲၣ် တဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဒ်သိးပှၤလၢအသူၣ်ဒိၣ်ကီၢ်ဒိၣ်သ့ၣ်တဖၣ်ဘၣ်မ့ၢ်နီၤ. ဒီးအဝဲသ့ၣ်အဝဲန့ၣ်အ holiday န့ၣ် အိၣ်ဝဲဒၣ်နီၤ Diwali နီၤ. Diwali န့ၣ် အကဲဒၣ် တၢ်ဒွဲၣ်ကပီၤဝဲဒၣ်မ့ၣ်အူသ့ၣ်မ့ၢ်နီၤ light မ့ၢ်နီၤ festival of light နီၤ. ဘူးကလီၤဂာ်ဝဲဒၣ်ဒ်သိးအဝဲန့ၣ် ပယီၤ ဘူးဒ့အဝဲန့ၣ် အမူလၢအမ့ၢ်ဝဲဒၣ်ဒ်သိး တစးမီမံဘီပျၢ်မတၤဒ်သ့ၣ်မ့ၢ်နီၤ. Navaratri နီၤ. Navaratri န့ၣ် အကဲဝဲဒၣ် တၢ်အဝဲန့ၣ် celebrate နီၤ တၢ်မၤလၤကပီၤဝဲဒၣ် fertility harvest နီၤ. အဝဲန့ၣ်ဒ်သိး အဖိအိၣ်ဖျဲၣ်သ့ၣ်မတၤသ့ၣ်ဂ့ၤနီၤ အဝဲသ့ၣ်မၤဝဲဒၣ်မူက့ဘျီဒ်န့ၣ် တၢ်ကူၣ်ဘုကူၣ်ဃုသ့ၣ်မတၤသ့ၣ်နီၤ. ဒီးအဂၤတခါန့ၣ် Holi နီၤ. Holi န့ၣ် အကဲဒၣ်နီၤ တၢ်ကူၣ်ထီၣ်သီအဝဲန့ၣ် မူမ့ၢ်နီၤ spring festival နီၤ. ဘျီအဝဲအဂၤတခါန့ၣ်နီၤ Krishna Janmashtami နီၤ. အဝဲန့ၣ်ဘၣ်ဃးဝဲဒၣ်လၢ အဝဲသ့ၣ်အကစၢ်ယွၤ Krishna အိၣ်ဖျဲၣ်ထီၣ်အမုၢ်နံၤနီၤ. ဒီး Raksha Bandhan နီၤ အဝဲန့ၣ်တၢ်မၤလၤကပီၤဘၣ်ဃးဝဲဒၣ်လၢ ဒီပုၢ်ဝဲၢ်နီၤ အဝဲန့ၣ် brother and sister မ့ၢ်နီၤ ဒီပုၢ်ဝဲၢ်နီၤ. Maha Shivaratri နီၤ ဘၣ်ဃးဝဲဒၣ်လၢ တၢ်မၤလၤကပီၤဝဲဒၣ်အဝဲသ့ၣ်အကစၢ်ယွၤ Shiva မ့ၢ်နီၤ. အဝဲန့ၣ်မ့ၢ်ဝဲဒၣ် Hindu တၢ်ဘူၣ်တၢ်ဘါအဂ့ၢ်နီၤ. ဒီး Hindu တၢ်ဘူၣ်တၢ်ဘါန့ၣ် လီၤထုးန့ၢ်သးဘၣ်မနုၤဃိလဲၣ်နီၤ. အဝဲသ့ၣ်တၢ်ဘူၣ်တၢ်ဘါန့ၣ် အိၣ်သူၣ်လီၤသးလၢအနံၣ်လၢအကထိသ့ၣ်တဖၣ်ဒီး အဝဲသ့ၣ်တၢ်စူၢ်တၢ်နာ်သ့ၣ်န့ၣ်နီၤ အိၣ်ဝဲဒၣ်အကလုာ်ကလုာ်ဒီး အကစၢ်ယွၤသ့ၣ်န့ၣ် အိၣ်အကလုာ်ကလုာ်မ့ၢ်နီၤ. ဒီး မ့ၢ်တၢ်လီၤထုးန့ၢ်သးတခါဒီး လၢဟီၣ်ခိၣ်ချၢန့ၣ် မ့ၢ်စ့ၢ်ကီးတၢ်ဘူၣ်တၢ်ဘါဒိၣ်ကတၢၢ် အဝဲန့ၣ်သၢဖုတဖု, ဒီးအဝဲမ့ၢ်စ့ၢ်ကီးတၢ်ဘူၣ်တၢ်ဘါလၢအဘျါစဲးသးဒီး အဝဲန့ၣ် Buddha တၢ်ဘူၣ်တၢ်ဘါ နမ့ၢ်ကွၢ်လၢ Buddha တၢ်ဘူၣ်တၢ်ဘါသ့ၣ်န့ၣ် အဝဲသ့ၣ်နာ်စ့ၢ်ကီးဝဲဒၣ်လၢ အဝဲန့ၣ်တၢ်ဟဲအိၣ်ဖျဲၣ်ထီၣ်ကဒါက့ၤနီၤ reincarnation နီၤ. ဒီးအဝဲသ့ၣ်နာ်စ့ၢ်ကီးဝဲဒၣ်လၢ နမ့ၢ်မၤတၢ်ဂ့ၤ နမ့ၢ်မၤဝဲဒၣ်တၢ်ဘူၣ်ဂ့ၤတီၢ်ဂ့ၤန့ၣ်နီၤ လၢနတၢ်အိၣ်မူဆူညါတစိၤန့ၣ်နီၤ နကဒိးန့ၢ်ဘၣ်တၢ်အိၣ်မူလၢအဂ့ၤနီၤ ဒ်သိး နကဒိးန့ၢ်ဘၣ်ဝဲဒၣ် နီၢ်ခိက့ၢ်ဂီၤတၢ်ဃံတၢ်လၤနီၤ နကအိၣ်ဖျဲၣ်ထီၣ်ဘၣ်လၢပှၤထူဒိၣ်ကီၢ်ဒိၣ်အကျါ နကအိၣ်ဒီးတၢ်ကူၣ်သ့ကူၣ်ဘၣ်ဒ်န့ၣ်သ့ၣ်န့ၣ် အဝဲသ့ၣ်နာ်မ့ၢ်နီၤ. ဘၣ်ဆၣ်ဒီးတၢ်တခါန့ၣ် မ့ၢ်ဝဲဒၣ်တၢ်လၢအလီၤပျံၤ ဘၣ်မနုၤဃိလဲၣ်နီၤ ပှၤအိၣ်ဝဲဒၣ်ပှၤဖှီၣ်ဖိယာ်ဖိသ့ၣ်အိၣ်အါမးဒီး နတဲဒၣ်လၢအဝဲသ့ၣ်မ့ၢ်ပှၤလၢအတမၤတၢ်ဂ့ၤဘၣ်အဃိ အိၣ်ဖျဲၣ်ထီၣ်ဒ်န့ၣ် နတဲသ့ဘၣ်မ့ၢ်နီၤ. အဃိသတးန့ၣ် တၢ်ဘူၣ်တၢ်ဘါခဲလၢာ်န့ၣ် အိၣ်ဝဲဒၣ်ဒီးအဂ့ၤဒီးအအၢလီၤမ့ၢ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဒၣ် Hindu တၢ်ဘါမ့ၢ်နီၤ. ဆၢမုၢ်လၢ်လၢအဝဲန့ၣ် တၢ်ဂ့ၢ်ဝဲအံၤန့ၣ်နီၤ ကဲဘျုးလၢသုဂီၢ်မ့ၢ်နီၤ. တဘၣ်သးပ့ၤနီၣ် subscribe ဒ် thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲးလီၤနီၤ. Bye bye. ယက့ၤဆီတလဲအံၤန့ၢ်ခဲအံၤလီၤ, ယက့ၤဆီတလဲအံၤန့ၢ်ခဲအံၤလီၤ. Camera တဖျၢၣ်အံၤတမၤတၢ်မုာ်နီၤဘၣ်. ဒ်လဲၣ်ဂ့ၤသ့ၣ် နၤလၢအဂ့ၤကိးဂၤဒဲးလီၤနီၤ. ဒီးတၢ်လၢသုအဲၣ်ဒိးသ့ၣ်ညါမ့ၢ်အိၣ်ဒ်န့ၣ်နီၤ ကွဲးလီၤလၢအဝဲန့ၣ် comment လီၤဒီး ပဃုသ့ၣ်ညါအါထီၣ်ဒီးဟ့ၣ်ခီဟ့ၣ်နီၤလိာ်သးမ့ၢ်နီၤ.